2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါအီးကထိဘၢၣ် 25 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ လါယူၤလံတုၤလါစဲးပထ့ဘၢၣ်အတီၢ်ပူၤ တၢ်ဒုးကဲထီၣ်တ့ၢ်ဝဲခဲလၢာ် 2126 ဘျီတၢ်ကစီၣ်, ပှၤစံၣ်သုးပှၤလီၢ်ကမှံဖိ 30,000 ဘျဲၣ်လၢအိၣ်ဖဲကလ့ကီၢ်ဆၣ်ပူၤတဖၣ် လိၣ်ဘၣ်တၢ်မၤစၢၤတၢ်ကစီၣ်, ဘီမုၢ်စၢဖှိၣ်ကရၢ ဘၣ်မူဘၣ်ဒါတဲဝဲလၢ တၢ်ကဟးဆှဲးခိၣ်ဃၢၤန့ဆၢၣ်တၢ်လီၤဘၣ်ယိၣ်အဂီၢ် တၢ်ဆၢကတီၢ်တအိၣ်လၢၤဘၣ်တၢ်ကစီၣ်ဒီး တၢ်ဒုးတူၢ်ကံၢ်မူကပိာ်ကလံၤကျါခီပနံၣ်အပူၤ ပှၤဘၣ်သံယဲၢ်ဂၤဝံၤ ဘၣ်ဒိဘၣ်ထံး 22 ဂၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. 2024 နံၣ် လါယူၤလံတုၤလါစဲးပထ့ဘၢၣ်အတီၢ်ပူၤ တၢ်ဒုးကဲထီၣ်တ့ၢ်ဝဲခဲလၢာ်ပာ်ဖှိၣ် 2126 ဘျီအဂ့ၢ် ဉာဏ်လင်းသစ် တၢ်ဃိထံၣ်သ့ၣ်ညါကရၢစံးဝဲန့ၣ်လီၤ. တၢ်ဒုးကဲထီၣ်တ့ၢ်ကျါ 2006 ဘျီအံၤ မ့ၢ်တၢ်ပၢၢ်ဆၢကရူၢ်တဖၣ် ပညိၣ်ဒုးသုးကီၣ်ကးအနီၣ်ဂံၢ်နီၣ်ဒွးဝံၤ တၢ်ပၢၢ်ဆၢသုးကရူၢ်တဖၣ်ထီၣ်ဒုးမၤန့ၢ်ဝ့ၢ် 12 ဝ့ၢ်လၢ အိၣ်ဖဲကခ့ၣ်, ယိၤဒိၣ်ကီၢ်စဲၣ်ကလံၤစိး, မါဒလ့ဒီးရခၢၣ်ကီၢ်စဲၣ်ဟီၣ်ကဝီၤပူၤန့ၣ်လီၤ. 2024 နံၣ် 3 လါအတီၢ်ပူၤ သုးဂ့ၢ်ဝီတၢ်ဟူးတၢ်ဂဲၤအါအါကတၢၢ်ကဲထီၣ်တ့ၢ်အသးလၢ ဟီၣ်ကဝီၤလွံၢ်ခါလၢအမ့ၢ် ယိၤဒိၣ်ကီၢ်စဲၣ်ကလံၤစိး, မါဒလ့, စကဲၣ်ဒီးမကွ့ဟီၣ်ကဝီၤပူၤဝံၤ တၢဝးခံနွံ ဒုးယၤတၢ်ရဲၣ်တၢ်ကျဲၤ ခံဝီတဝီ ဒုးယၤတၢ်ရဲၣ်တၢ်ကျဲၤအပူၤ တၢ်ပၢၢ်ဆၢဂံၢ်ဘါကရူၢ်တဖၣ်ထီၣ်ဒုးမၤန့ၢ်ဝဲ သုးကီၣ်ကးယိၤဒိၣ်ကီၢ်စဲၣ်ကလံၤစိး ဝ့ၢ်လါၡိ မုၢ်ထီၣ်ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ်န့ၣ်လီၤ. 2024 နံၣ် လါယူၤလံတုၤလါစဲးပထ့ဘၢၣ်အတီၢ်ပူၤ ခီဖျိသုးကီၣ်ကးပညိၣ်ဒုးလီၤလီၢ်ကဝီၤကမျၢၢ်တဖၣ်အဃိ လီၢ်ကဝီၤကမျၢၢ်ဖိဘၣ်သံတ့ၢ်ဝဲ 1044 ဂၤဒီး ဘၣ်ဒိဝဲ 1383 ဂၤန့ၣ်လီၤ. R2K, Radio 2 Karen. တၢ်ဒုးတဖၣ်ဒီးသုးကီၣ်ကးဒွဲၣ်အူမၤဟးဂီၤကွံာ်ဟံၣ်ဃီတဖၣ်အဃိ စကဲၣ်ကီၢ်ခီကလ့ကီၢ်ဆၣ် ပှၤစံၣ်သုးပှၤလီၢ်ကမှံဖိ 30,000 ဘျဲၣ်လၢလဲၤအိၣ်ကဒုဖဲ ပှၤဃ့ၢ်သုးထံလီၢ်ကီၢ်ပူၤ ပှၤဘၣ်ကွၢ်ဘၣ်ခဲဒဲကဝီၤပူၤတဖၣ် တၢ်ဆီၣ်ထွဲမၤစၢၤစှၤလီၤအဃိ ကအီၣ်ဘၣ်အီဘၣ်အဂီၢ်ကီခဲဝဲဝံၤ လိၣ်ဘၣ်ဝဲကသံၣ်ကသီတၢ်မၤစၢၤတဖၣ်အဂ့ၢ် ပှၤဃ့ၢ်သုးထံလီၢ်ကီၢ်ပူၤပှၤလီၢ်ကမှံဖိတဖၣ်စံးဝဲန့ၣ်လီၤ. ပှၤဃ့ၢ်သုးထံလီၢ်ကီၢ်ပူၤပှၤလီၢ်ကမှံဖိတဖၣ် တဃံးတစ့းထဲသိး သုးကီၣ်ကးစးထီၣ်ဒွဲၣ်အူမၤဟးဂီၤကွံာ်ဟံၣ်ဃီတဖၣ်ဆၢကတီၢ်ဘၣ်ဆၣ် ကတီၢ်ခဲအံၤ တၢ်ဆီၣ်ထွဲမၤစၢၤတဖၣ်တအိၣ်လၢၤဘၣ်အဃိ လိၣ်ဘၣ်တၢ်မၤစၢၤတဖၣ်ဖၢမုၢ်လီၤအဂ့ၢ် နးချောင်းသဝီပှၤလီၢ်ကမှံဖိ အူအ့မီၣ်စံးဝဲန့ၣ်လီၤ. ကလ့ကီၢ်ဆၣ်အပူၤ ထံလီၢ်ကီၢ်ပူၤပှၤလီၢ်ကမှံဒဲကဝီၤအိၣ်ဝဲအဖျၢၣ် 10 ဘျဲၣ်ဝံၤ ထံလီၢ်ကီၢ်ပူၤပှၤလီၢ်ကမှံဖိအါတက့ၢ်အံၤ စးထီၣ်လၢ 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအဆၢကတီၢ်န့ၣ် ဘၣ်ဃ့ၢ်ပူၤဖျဲးသးန့ၣ်လီၤ. ဘၣ်ဃ့ၢ်ပူၤဖျဲးသုးတစိၤတလီၢ်ဘၣ်ဆၣ် ခီဖျိသုးကီၣ်ကးဒွဲၣ်အူမၤဟးဂီၤကွံာ်ဟံၣ်ဃီတဖၣ်အဃိ က့ၤဆူဟံၣ်တန့ၢ်လၢၤဘၣ်ဒီး ဘၣ်အိၣ်ဝဲလၢဒဲကဝီၤတဖၣ်အဃိ ကွၢ်ဆၢၣ်မဲာ်ဘၣ်ဒီး တၢ်အိၣ်ဆူၣ်အိၣ်ချ့ ဒီးတၢ်အီၣ်တၢ်အီတၢ်ဂ့ၢ်ကီတဖၣ်အဂ့ၢ် ထံလီၢ်ကီၢ်ပူၤပှၤလီၢ်ကမှံဖိတဂၤစံးဝဲန့ၣ်လီၤ. ထံလီၢ်ကီၢ်ပူၤပှၤလီၢ်ကမှံဖိတဖၣ်အကျါ ပာ်ဃုာ်ဝဲသူၣ်က့သးပှၢ် နီၢ်ခိက့ၢ်ဂီၤတဂ့ၤတဖၣ်, မိၢ်ဒၢတဖၣ်, ပှၤဆါယံာ်ထၢတဖၣ်ဒီး တၢ်အိၣ်ဆူၣ်အိၣ်ချ့တဂ့ၤတဖၣ်န့ၣ်လီၤ. ကလ့ကီၢ်ဆၣ်ပူၤ ခီဖျိသုးကီၣ်ကးဒွဲၣ်အူမၤဟးဂီၤကွံာ် ကမျၢၢ်ဟံၣ်ဃီတဖၣ်အဃိ လီၢ်ကဝီၤကမျၢၢ်ဟံၣ်ဃီ 10,000 ဘျဲၣ် မ့ၣ်အူအီၣ်ဟးဂီၤကွံာ်ဝံၤ ထံလီၢ်ကီၢ်ပူၤပှၤလီၢ်ကမှံဖိတဖၣ်ဟဲအိၣ်အါထီၣ်ဝဲ တပယူာ်ဃီအဂ့ၢ် ပှၤလၢမၤစၢၤထံလီၢ်ကီၢ်ပူၤပှၤလီၢ်ကမှံဖိတဖၣ်စံးဝဲန့ၣ်လီၤ. ဘီမုၢ်စၢဖှိၣ်ကရၢ ဘၣ်ထွဲဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤဒီး တၢ်ထိၣ်ဃူဝဲဒီး UNOCHA 2024 နံၣ် လါအီကူး 17 သီ အတၢ်ဘိးဘၣ်ရၤလီၤစရီပူၤ သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ ပှၤလၢပာ်တ့ၢ်ဟံၣ်ဃီဘၣ်ဃ့ၢ်ပူၤဖျဲးသးအိၣ်ထီၣ်ဝဲ သၢကကွဲၢ်ဃၣ်ဃၣ်န့ၣ်လီၤ. R2K, Radio 2 Karen. ဖဲလါအီးကထိဘၢၣ် 24 သီနံၤ ဘီမုၢ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ် Antonio Guterres တဲလီၤဝဲလၢ ဟီၣ်ခိၣ်ဖျၢၣ်ကလၢထီၣ်န့ၣ် တၢ်တဟံးန့ၢ်ဂ့ၢ်ဝီဘၣ်အဃိ ပှၤဟီၣ်ခိၣ်ဖိဘၣ်ဟ့ၣ်ဆၢကဒါက့ၤတၢ်အါမးန့ၣ်လီၤ. ဟီၣ်ခိၣ်ဖျၢၣ်ကလၢထီၣ်ဒ်သိးအံၤ တၢ်က့ၤမၤဘၣ်ကဒါက့ၤအီၤအဂီၢ်ဒီး မူခိၣ်ကလံၤသီၣ်ဂီၤအဃိ ခိၣ်ဃၢၤန့ဆၢၣ်တၢ်လီၤဘၣ်ယိၣ်လၢကဲထီၣ်တဖၣ် တၢ်ကဟးဆှဲးဝဲအဂီၢ် တၢ်ဆၢကတီၢ်တအိၣ်လၢၤဘၣ်အဂ့ၢ်စ့ၢ်ကီးတဲဝဲလီၤ. တၢ်ကဒုးဖျိကွံာ်မူခိၣ်ကလံၤသီၣ်ဂီၤတၢ်ဆီတလဲသးအဂီၢ် နံၣ်လၢကဟဲအနံၣ် 10 အတီၢ်ပူၤ တတူၢ်ဃာ်သးဘၣ်အဂ့ၢ် ဘီမုၢ်စၢဖှိၣ်ကရၢခိၣ်ဃၢၤန့ဆၢၣ်တၢ်ရဲၣ်တၢ်ကျဲၤ UNEP တၢ်ဘိးဘၣ်ရၤလီၤအသီပူၤပာ်ဖျါဝဲလီၤ. အဂၤတမံၤန့ၣ် တၢ်ပာ်ပနီၣ်လၢဟီၣ်ခိၣ်တၢ်ကိၢ်န့ၣ် တဘၣ်အါတလၢန့ၣ် 1.5 degree Celsius တၢ်မုၢ်လၢ်တဖၣ်ကဟးမၤကွံာ်ဝဲလီၤအဂ့ၢ် တဲဝဲလီၤ. မူခိၣ်ကလံၤသီၣ်ဂီၤဆီတလဲသးအဃိ Asia ဒီး Caribbean ဟီၣ်ကဝီၤအပူၤ ကလံၤမုၢ်တဖၣ်, တၢ်ကိၢ်ကလံၤကျိတဖၣ်, အၤဖရံကၤပူၤထံဒိၣ်နိယွၤတဖၣ်, Latin America ပူၤဘၣ်ကွၢ်ဆၢၣ်မဲာ် တၢ်ယီၢ်ဃ့ဒီးသ့ၣ်ပှၢ်မ့ၣ်အူအီၤတဖၣ်, လီၤဆီဒၣ်တၢ်လၢဟီၣ်ခိၣ်ချၢထံကီၢ်လၢဖီကတၢၢ်တဖၣ် ဘၣ်ဒိဘၣ်ထံးဆါကတၢၢ်အဂ့ၢ် တဲဝဲန့ၣ်လီၤ. မူခိၣ်ကလံၤသီၣ်ဂီၤမ့ၢ်တဘၣ်လိာ်ဖိးဒ့ဘၣ်န့ၣ် တၢ်အီၣ်တၢ်အီတၢ်ဂ့ၢ်ကီန့ၣ် မၤဘၣ်ဒိဘၣ်ထံး ဟီၣ်ခိၣ်တၢ်မုာ်တၢ်ခုၣ်ဝံၤ ဒ်သိးကီၢ်ပယီၤတၢ်သဘံၣ်သဘုၣ်ကဲထီၣ်တၢ်လီၢ်တဖၣ်အပူၤ တၢ်အိၣ်သးအၢဒိၣ်ဝဲအဂ့ၢ် ဖဲလါဖ့ၤဘြူၤအါရံၤ 14 သီနံၤ ဘီမုၢ်စၢဖှိၣ်ကရၢနဲၣ်ရွဲၣ်ခိၣ်ကျၢၢ် Antonio Guterres တဲလီၤဝဲဖဲ ဘီမုၢ်စၢဖှိၣ်ကရၢတၢ်ဘံၣ်တၢ်ဘၢကီၣ်ကးတၢ်အိၣ်ဖှိၣ်အပူၤန့ၣ်လီၤ. ခိၣ်ဃၢၤန့ဆၢၣ်ပှၤကူၣ်သ့ အူဝ့မျိုးသူ စ့ၢ်ကီးတဲဝဲလၢ ခိၣ်ဃၢၤ န့ဆၢၣ်ဟးဂီၤအဃိ ကီၢ်ပယီၤပူၤစ့ၢ်ကီးထံၣ်ဘၣ်လၢ န့ဆၢၣ်တၢ်လၤဘၣ်ယိၣ်တဖၣ် တၢ်ခီၣ်ဆၢအီၤတန့ၢ်ဘၣ်အဂ့ၢ် ဖဲလါစဲးပထ့ဘၢၣ်အပူၤ ပဲာ်ထံနီၤဖးတဲဝဲန့ၣ်လီၤ. 2030 နံၣ်မ့ၢ်တုၤ ကိးမုၢ်နံၤတၢ်ကမၤစှၤလီၤ greenhouse gas 42 မျးကယၤအဂီၢ် ထံကီၢ်တဖၣ်ကဘၣ်ပာ်ဖှိၣ်ဟံးန့ၢ်မူဒါအဂ့ၢ်စ့ၢ်ကီး UNEP တၢ်ဘိးဘၣ်ပာ်ဖျါအပူၤ ပာ်ဃုာ်ဝဲန့ၣ်လီၤ. R2K Radio Karen. ကီၢ်တူရကံဝ့ၢ်ခိၣ်အကၤရၤအကပၤ မူကပိာ်ကလံၤကျါ company တခါ အဝဲၢ်လီၢ်ခိၣ်သ့ၣ် တၢ်ဒုးခးတၢ်အပူၤ ပှၤဘၣ်သံဝဲယဲၢ်ဂၤဝံၤ ပှၤဒိးဘၣ်ထံး 22 ဂၤအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲလီၤ. ပှၤဟဲခးတၢ်အကျါ ပိာ်ခွါတဂၤဒီးပိာ်မုၣ်တဂၤဘၣ်သံဝံၤ တၢ်အံၤမ့ၢ် ကး ပှၤပူထီၣ်တၢ်ဖိကရၢ PKK အတၢ်မၤသ့အဂ့ၢ် တူရကံထံလီၢ်ကီၢ်ပူၤကိတိာ် အလံၤယၤလံၤကၤရၤ တဲဝဲလီၤ. တၢ်ဒုးတဘျီအံၤ ကဲထီၣ်အသးဖဲဝ့ၢ်ခိၣ်အကၤရၤအချၢ စီၤဆူၣ်ယံၤ ကံလိမံၤတၢ် 40 ဒီး တူရကံမူကပိာ်ဒီးကလံၤကျါ company TAI တြဲၤနုာ်လီၤကပၤဝံၤ ပှၤဖီၣ်စုကဝဲၤတစှၤန့ၣ်ခံဂၤဒုးခးတၢ်န့ၣ်လီၤ. ပှၤဘၣ်သံလွံၢ်ဂၤန့ၣ် မ့ၢ်ကလံၤကျါ company ပှၤမၤတၢ်ဖိတဖၣ်ဝံၤ ယဲၢ်ဂၤတဂၤန့ၣ်မ့ၢ်ပှၤနီၣ်သိလ့ၣ်ဖိအဂ့ၢ် တူရကံပဒိၣ်ဘၣ်မူဘၣ်ဒါတဲဝဲလီၤ. တၢ်ဒုးအပူၤ ပှၤဘၣ်ဒိဘၣ်ထံး 22 ဂၤအကျါ တူရကံသုးလီၤဆီပာ်ဃုာ်နွံဂၤအဂ့ၢ်တဲဝဲလီၤ. တၢ်ဒုးတဘျီအံၤ ဖီၣ်ပျံၤမၤဝဲအဂ့ၢ် လၢကတီၢ်အံၤ ကရၢနီတဖုတထုးထီၣ်ပာ်ဖျါဝဲဒံးဘၣ်. လၢကတီၢ်အံၤ လၢအံရၣ်ကလံၤစိးဒီးစံရံယါကလံၤစိးအပူၤ တၢ်ဒုးဝဲကါ ပှၤပူထီၣ်တၢ်ဖိအတၢ်ခးပနီၣ်လီၢ်တဖၣ်လၢကလံၤကျါအဂ့ၢ် တူရကံတၢ်ဒီသဒၢကိတိာ်ဝဲၤကျိၤ ထုးထီၣ်ပာ်ဖျါဃာ်ဝဲလီၤ. PKK ကရၢန့ၣ် တူရကံ အမဲရကၤဒီး အဲကလံးထံကီၢ်တဖၣ်ပာ်ပနီၣ်ဝဲဒ် ကရၢလၢမၤအၢမၤသီတၢ်န့ၣ်လီၤ. မ့မ့ၢ် PKK တခီ တဲဝဲလၢ ကါကလုာ်ဒူၣ်ဆံးတၢ်ခွဲးတၢ်ယာ်အဂီၢ်ဝံၤ စးထီၣ်လၢ 1980 နံၣ်လံၤလံၤန့ၣ် မ့ၢ်ကရၢတဖုလၢဒုးထီဒါဝဲတူရကံပဒိၣ်န့ၣ်လီၤ. R2K.